ဆီပၢ် ကိးဒံကိးဂၤနီၤ တမူတကိးနီၤ, တၢ်တ clip ညါအံၤဒုး တမူတကိး အဝဲပကဲပှၤကညီတဂၤ ပမ့ၢ်တိၢ်နီၣ်တၢ်ကဲဒုး တမူတကိးဘၣ်ဒီး အဝဲဒၣ် ထိၣ်ကံၢ်ထီၣ်လၢပျီၢ်နီၤ ပျံၤတၢ်လၢပျီၢ်နီၤ အတဲဒၣ်တၢ်ပိာ်ခွါတဂၤ တဲဒၣ်အလဲၤ งานศพ တမုၢ်တခွါလၢ ลพบุรี နီၤ နာ်က့န့ၣ် အကစၢ်ကဲပှၤကညီအိၣ်လၢ อยุธยา မ့ၢ်တမူတကိးနီၤ အိၣ်လၢ จังหวัดอยุธยา ဘၣ်ဆၣ်အဟဲ ร่วมงานศพ အဝဲဒၣ်လၢအတမုၢ်တခွါန့ၣ်လၢအဝဲဒၣ် ลพบุรี နီၤ งานศพ န့ၣ် ဒ်သိးလၢ ပှၤသံကၠိၣ်လံ ပှၤမၤဂ့ၤမၤဝါက့ၤဝဲအကၠိၣ်ကဲကဲန့ၣ် ထံၣ်ယၤတမူတကိးနီၤ အတဲဝဲဒၣ်အလဲၤဝဲဒၣ်လၢ งานศพ န့ၣ် တမူတကိး အလဲၤတုၤဝဲဒၣ်လၢဖၠါတလိၣ်နီၤ ဘၣ်ဒီးဝဲ ပှၤကဆိးဝဲက့လီၤဖဲလၢ အမုၢ်အခွါကၠိၣ်ခါန့ၣ် ပှၤကဆိးဝဲ အဝဲလဲၤဝဲလၢဖၠါနီၤ လဲၤဝဲလၢဖၠါန့ၣ် တမူတကိးတဲဒၣ် အထံၣ်ဝဲဒၣ်ဖဲဖဲအမဲာ်ညါနီၤ အထံၣ်ဝဲဒၣ်ကါတဘ့ၣ်န့ၣ် အကၠီၣ်ဖဲဖဲန့ၣ်နီၤ ဘၣ်ဆၣ်အထံၣ်ဝဲဒၣ်တၢ်သးပှၢ်တဂၤန့ၣ် တမူတကိး အတၢ်ကွၢ်ဃီၤ အတၢ်ဝါဟဲအီၤက့အံၤလီၤအံၤ အတၢ်ဝါဟဲအီၤက့အံၤလီၤ အဝဲဆိကမိၣ်ဟဲကဲလီၤ သးတသ့ၣ်ညါလိာ်သးပှၤကညီနီတဂၤဒီး တၢ်ပိာ်ခွါ အဝဲဒၣ်တၢ်သးပှၢ်တဂၤန့ၣ် အတၢ်ဝါဟဲသးဘၣ်လဲၣ်တဲဝဲကဲကဲန့ၣ်နီၤ တမူတကိးန့ၣ် ဝံၤဘၣ်ဒီး အဝဲဒၣ်သးတသ့ၣ်ညါ သးဆိကမိၣ်အတၢ်ကိးသးဒုး အလိၣ်ဘၣ်တၢ်မံၤမံၤ တၢ်လိၣ်ဘၣ်စးတၢ်မံၤမံၤဧါဒီး ဝံၤန့ၣ် သးလဲၤဃီၤဝဲအအိၣ်နီၤ တမူတကိးဖဲဖဲသးလဲၤဃီၤအအိၣ်န့ၣ် သးမီခိၣ်န့ၣ် သးထံၣ်ပှၤကညီနီတဂၤလၢၤ သးထံၣ်တၢ်သးပှၢ်ဖဲဖဲအဝါဟဲသးကဲကဲဂၤန့ၣ် သးတထံၣ်လၢၤဘၣ်တဲဝဲဒၣ်နီၤ ဘၣ်ဆၣ်သးလဲၤဃီၤလၢအတၢ်အဝဲဒၣ် မီတီကါဖဲဖဲ မီတီကါပူၤ ဘၣ်လၢကြဲးအိးထီၣ်က့ၤတမူတကိး တိခိၣ်န့ၣ်ကြဲးတအိးထီၣ်ဘၣ် ဘၣ်ဆၣ်အဝဲလဲၤထံကီၢ်န့ၣ် ကြဲးအကစၢ်အိးထီၣ်သးလီၤတမူတကိးနီၤ တဲထိၣ်ကံၢ်ထီၣ်နီၤတမူတကိးနီၤ ဝံၤဝဲအဝဲလဲၤဝါဃီၤဝဲဒၣ်လၢကါပူၤန့ၣ် တမူတကိးဧၢ တၢ်သးပှၢ်ဖဲဖဲအတၢ်ဝါဟဲအီၤန့ၣ် အတၢ်သံကၠိၣ်လၢထးလံတမူတကိးနီၤ တၢ်နၢအုၣ်ပၠးတဲဝဲနီၤ အတဲဒၣ်တၢ်ပိာ်ခွါဂၤ ยืนยัน ဝဲ အထံၣ်ဝဲပှၤတလီၢ် တဲဒၣ်တၢ်ပိာ်ခွါဂၤန့ၣ် တဲဆါကဲဂၤန့ၣ်နီၤ ဒ်သိးတၢ်သးပှၢ်ဂၤန့ၣ် အတၢ်ဝါဟဲအီၤပှၤတလီၢ်တမူတကိးနီၤ ဝံၤဝဲန့ၣ်နီၤ တမူတကိးဝံၤဝဲန့ၣ် အဝဲ က့ၤစံၣ်ဝဲအထံၣ်ဒၣ်ကဲန့ၣ်ထံကီၢ် က့ၤစံၣ်ကိးဝဲအဖိဒိၣ်န့ၣ်နီၤ တဲဒၣ်ပှၤကညီသံကၠိၣ်လၢကါပူၤကဲန့ၣ်ဧါ ပှၤကညီသံကၠိၣ်လၢကါပူၤ အဝဲဒၣ်န့ၣ် ထိစဲၣ်ပလံးန့ၣ် မ့ၢ်ပလံးဟဲလီၤကွၢ်ကဲကဲန့ၣ်နီၤ တမူတကိးနီၤ ဝံၤဝဲန့ၣ် အဝဲပလံးနီၤ တမူတကိး ပလံးအဝဲကူၣ်ဖးန့ၣ် ဟဲလီၤဝဲဒၣ်လၢ ဖၠါတဖျၢၣ်န့ၣ်နီၤ ဖၠါတဖျၢၣ်န့ၣ် အမံၤဝဲဒၣ်လၢဖၠါအဝဲဒၣ် วัดพาราณสีตาราม จังหวัด အဝဲဒၣ် ลพบุรี နီၤ တမူတကိးနီၤ မ့ၢ်ယတဲအဝဲဒၣ်ဖၠါတဖျၢၣ်အမံၤဘၣ်သ့ၣ်ညါဘၣ် နာ်က့ယနာ်လၢတၢ်ကစီၣ်ပူၤန့ၣ် အတဲဝဲကဲကဲန့ၣ်လီၤ မ်တမူတကိးနီၤ ဝံၤဝဲန့ၣ် အဟဲလီၤဝဲထံကီၢ်န့ၣ် အဝဲဒၣ်ကူၣ်ဖးဟဲလီၤက့ၤ ပလံးဟဲလီၤက့ၤ တမူတကိးဧၢ ပှၤလဲၤကွၢ်ဝဲဒၣ်လၢ အကၠိၣ်န့ၣ် ကၠိၣ်န့ၣ် အဘၣ်ဒီးအသံကၠိၣ်လၢအဝဲဒၣ်လၢ ပမ့ၢ်တဲတဲသံကၠိၣ်န့ၣ် အတၢ်အိၣ်တနွံလံ ဒ်သိးအနၢအုၣ်လံထံၣ်ယၤနီၤ အနၢအုၣ်တပှၢ်နီၤ အနၢအုၣ်လံ ဝံၤဝဲန့ၣ် တမူတကိးအဝဲ ပှၤကွၢ်ဝဲဒ်သိးပလံးန့ၣ် အဝဲဒၣ်လဲၤကွၢ်ဝဲလၢမီတီကါပူၤ ဒ်သိးလဲၤခိဝဲဒၣ်နီၤ တဲဒၣ် အထံၣ်ဝဲဒၣ်လၢမီတီကါပူၤန့ၣ် အထံၣ်ဝဲဒၣ် โทรศัพท์มือถือ တဖျၢၣ်နီၤ ဘၣ်ဆၣ်အတၢ်ဘဲးလၢလံနီၤ ဝံၤဝဲန့ၣ် အဝဲဒၣ်လၢအဝဲဒၣ် တၢ်ပိာ်ခွါလၢတၢ်သးပှၢ်ဂၤန့ၣ် အသံကၠိၣ်ဂၤန့ၣ် အဝဲဒၣ်အထဲထၢၣ်ပူၤနီၤ တမူတကိး အထဲထၢၣ်ပူၤန့ၣ် အိၣ်ဝဲဒၣ်ဒီးလၢ သိးခွဲး မီတီပူၤသိးခွဲးတဘ့ၣ်နီၤ တဲဒၣ်နီၤ ဝံၤဝဲန့ၣ် အိၣ်ဝဲဒၣ်ဒီးအ บัตรประชาชน အတၢ်ဂီၤနီၤ အတၢ်ဂီၤတမူတကိး ဝံၤဝဲန့ၣ် တဲဒၣ် ဖီအဝဲဒၣ်ပှၤထံၣ်အတၢ်ဂီၤထံကီၢ်ဒီး အဝဲဒၣ်လၢ ပှၤသ့ၣ်ညါက့ၤအမံၤန့ၣ် အမံၤဝဲဒၣ်လၢ ပှၤသံကၠိၣ်တဂၤအံၤ တမူတကိး အမံၤဝဲဒၣ်လၢ นายนิพนธ์ อัครวิไลพร နီၤ တမူတကိး အနံၣ်ဝဲဒၣ် 61 နံၣ်လံ တမူတကိး အသးပှၢ်လံနီၤ တဲဒၣ် ဘၣ်ဆၣ်အဝဲဒၣ်လၢ တၢ်ကစီၣ်ပူၤန့ၣ် အဝဲဒၣ် နၢ်ခးအီၤဒ်သိး ပှၤမၤတၢ်ကစီၣ်ဒူၣ်န့ၣ် အစးလၢ အလၢ သီခါနီၤ သီခါဖဲအိၣ်လၢဖၠါဒူၣ်န့ၣ် ဒ်သိးတၢ်အဘူးဘူးဒီးဖၠါ ဖၠါပူၤန့ၣ်လီၤ တၢ်မ့ၢ် ဒ်သိးပှၤဟဲမၤဘူၣ်မၤဘါဒီး အိၣ်ဖဲန့ၣ် သီခါဒီးအဟဲထူကဖၣ်တၢ်ဒီး ဟဲထူဖၣ်တၢ်ဖဲအဝဲဒၣ် ဖၠါဖျၢၣ်ပူၤန့ၣ် ကဲန့ၣ်ထံၣ်ဧါ ဝံၤဝဲပှၤစးအီၤ အဝဲနတထံၣ်အီၤ တဲဒၣ် နတထံၣ်ကါတဘ့ၣ်အီၤ သီခါတဲသးထံၣ်ဃ့လီၤ ကါတဘ့ၣ်တဲဒၣ် တၢ်တလိၣ်အံၤတဲ ပှၤဟဲကၠီၤဘၣ်ဝဲန့ၣ် တဲဒၣ်ပှၤဟဲ အဝဲဒၣ်အိၣ်ပတုာ်ကါမးမးလီၤမး တၢ်မ့ၢ်တၢ်သးန့ၣ် အဝဲဒၣ်သးတကွၢ်ဟုၣ်ကွၢ်စူၣ်က့ဘၣ်တဲဝဲကဲန့ၣ်နီၤ ဝံၤဝဲန့ၣ် ตำรวจ အကွၢ်ဝဲဒၣ်နီၤ တမူတကိးနီၤ ตำรวจ ကွၢ်ဝဲဒၣ်လၢ ဒ်သိး ไม่มีร่องรอยการต่อสู้ ဒ်သိး အလီၢ်လၢပာ်ထိအီၤ ပှၤမၤဒၢၣ်အီၤန့ၣ် တအိၣ်နီတမံၤဘၣ်နီၤ အဆိကမိၣ်ဝဲဘၣ်ဒီးအကစၢ်သံလီၤမး ဒ်သိး မ့ၢ်အမဲာ်ခံးထီၣ် အความดันထီၣ် အကဲကဲန့ၣ်နီၤ ဝံၤဝဲန့ၣ် ကူၣ်ဖးနီၤ ဟံးန့ၢ်ဝဲဒၣ်အကၠိၣ်န့ၣ် အဝဲလဲၤ ပာ်ဝဲဒၣ်လၢအဝဲဒၣ်လၢ တၢ်ဆါဟံၣ်နီၤ ဒ်သိး လဲၤ ชันสูตร ဝဲဒၣ်တၢ် ศพ လၢ โรงพยาบาล နီၤ တမူတကိးနီၤ ဝံၤဝဲန့ၣ် အ รีบแจ้ง ဝဲဒၣ်လၢ เร่งติดต่อประสานญาติให้นำศพไปประกอบพิธีต่อไป နီၤ တဲဒၣ်နီၤ ဝံၤဝဲန့ၣ် အကထိဝဲဒၣ်လၢ အတၢ်မုၢ်တၢ်ခွါ အမိၢ် ပှၤကိးဝဲကဲလဲၣ် ဒ်သိးလၢ အမုၣ်အခွါဒ်သိးအဖိအလံၤနီၤ, ဝံၤဘီန့ၣ် ဘၣ်ဟဲဟံးန့ၢ်က့ၤဝဲအကၠိၣ်, ဘၣ်ဟဲဟံးန့ၢ်က့ၤအကၠိၣ်ဝံၤဒီး ဘၣ်လဲၤမၤဂ့ၤမၤဝါက့ၤဝဲကဲကဲန့ၣ်မ့ၢ် တမူတကိး ပၢပၢပၢနီၤ တမူတကိး ပမ့ၢ်တိၢ်နီၣ်ဒၣ်ကဲန့ၣ်ဒုးနီၤ အတဲဒၣ်တၢ်ဝါဟဲအီၤပှၢ်တၢၢ်လီၤ တၢ်သးပှၢ်ဂၤန့ၣ် တမူတကိးဧၢ လီၤပျံၤတံၢ် ခွံလၢပထိဘၣ်ဒီး ဘၣ်ဒီးအကစၢ် မိၣ်သးဟ့ၣ်ပှၤမၤဂ့ၤမၤဝါ ပှၤထံၣ်က့ၤအကၠိၣ်က့မ့ၢ်ဝံၤ အဝဲဒၣ်ထံၣ်ဝဲဒၣ်